ခဲန့ၣ် ယအဲၣ်ဒိး interview ဝဲဒၣ် ပှၤလၢကတဲလီၤတၢ်န့ၣ် ပ interview မ့ၢ်ဝဲဒၣ် ပှၤထံဖိကီၢ်ဖိလၢကီၢ်ပူၤတကပၤနီၤ, အဝဲန့ၣ် ဒ်သိးတၢ်မုၢ်လၢ်ကွၢ်စိဒီး တၢ်ထံၣ်ဒီးတၢ်ဖံးတၢ်မၤသ့ၣ်တဖၣ် လၢတၢ်ဂ့ၢ်မိၢ်ပှၢ်န့ၣ် တ interview သၢထံၣ်, တၢတထံၣ်အီၤန့ၣ် အဝဲန့ၣ်ခိၣ်နၢ် လၢအမၤသကိးတၢ် လၢအမၤသကိးတၢ်သ့ၣ်တဖၣ်နီၤ, ခံထံၣ်တထံၣ်န့ၣ် ထံဖိကီၢ်ဖိတၢ်လိၣ်သ့ၣ်တဖၣ်, သၢထံၣ်တထံၣ်န့ၣ် ပှၤတီၢ်လီၤပှီၢ်ကညီဒီကလုာ်အနီၣ်တယၢ် တၢ်လီၢ်ဖဲ ပတၢ်ဆီလီၤဖဲ မဲာ်ခါတၢ်ဟီၣ်ကဝီၤနီၤ, ဒ်န့ၣ်အသိးဒီး ခဲအံၤ နၢ်ဟူဧါ, နၢ်ဟူဧါဝဲလံ, ပှၤ နၢ်ဟူန့ၣ် ခဲအံၤတၢ်သံကွၢ်တၢတထံၣ်န့ၣ် ဘၣ်ဃးဒီးခိၣ်နၢ်လၢအမၤသကိးတၢ် ဒီးဒုၣ်ဒါဒီး မၤသကိးတၢ်ဒီးကညီ တၢ်ပၢၢ်ဆၢခိၣ်နၢ်သ့ၣ်တဖၣ် နကပာ်ဖျါထီၣ်ဂ့ၢ်တစဲးမးသ့ဧါ. သ့လံ တလိၣ်ဘၣ်, okay, ဂ့ၤလံ. တၢ်လၢပှၤကညီန့ၣ် အမၤတၢ်ခဲန့ၣ် ခီမးကဘၣ်အိၣ်ဖှိၣ်အိၣ်ဖီၣ်လီၤ. ကဘၣ်မ့ၢ်ပှၤကညီတကလုာ်ဃီလီၤ. အတဘၣ်လီၤဆံးလီၤဒ့တၢ်နီတမံၤဘၣ်. ခိၣ်နၢ်လၢအမၤသကိးတၢ်ခဲန့ၣ် အမၤသကိးတၢ်ပယီၤန့ၣ် တမ့ၢ်လၢတၢ်ပယီၤန့ၣ် တမ့ၢ်လၢအကျၢၤသံဘၣ်အံၤတနၤ, ခီမ့ၢ်ကမၤသံမၤလီၤပှီၢ်ပှၤကညီလီၤ. ပှၤကညီန့ၣ် ကဘၣ်အိၣ်ဖှိၣ်အိၣ်ဖီၣ် ကဘၣ်အိၣ်ဒီးတၢ်အဲၣ်တၢ်ကွံ ကဘၣ်အိၣ်ဒီးတၢ်ကိးတၢ်ဖီၣ် ကဘၣ်အဲၣ်ဒိးက့ၤအဖီၣ်လီၤစု ဃ့ၢ်ဃ့ၢ်, နမၤန့ၢ်က့ၤနထံနကီၢ် နကမၤန့ၢ်က့ၤနတၢ်သဘျ့ နကဘၣ်ဘၣ်န့ၢ်န့ၣ် ဖဲဒဲးန့ၣ်မ့ၢ်တၢ်လၢ ပထံဖိကီၢ်ဖိပလိၣ်ဘၣ်လီၤ. တၢ်ဝဲန့ၣ် အအိၣ်တၢ်ဂ့ၢ်ဝဲန့ၣ်လီၤ. အဂ့ၢ်ဝဲဒၣ်ဒုးအိၣ်တၢ်နးမ့ၢ်ဘၣ်အိၣ်တၢ်နးန့ၣ်လီၤ. မ့မ့ၢ်တၢ်ဂ့ၢ်ခံထံၣ်တထံၣ် ထံဖိကီၢ်ဖိအတၢ်လိၣ်သ့ၣ်တဖၣ်လၢခါဆူညါဒီး မုၢ်တနံၤဒီးခါဆူညါအဂီၢ် ထံဖိကီၢ်ဖိန့ၣ် ပလိၣ်ဘၣ်လံ, ပလိၣ်ဘၣ်လၢခီမးတၢ်အဲၣ်တၢ်ကွံတၢ်ကိးတၢ်ဖီၣ်လီၤ. ဒ်သိးပကမၤန့ၢ် ပထံပကီၢ်ခဲပဆီၣ်ထွဲ ခီမးပဟ့ၣ်လီၤခဲ ဘၣ်ဃးလၢတၢ်ဒုးတၢ်ယၤပဟ့ၣ်လီၤ ပဖိမုၣ်ဖိခွါ ပဆီၣ်ထွဲ ပဆီၣ်ထွဲလၢကျိၣ်လၢစ့တန့ၣ် ပဆီၣ်ထွဲလၢဘၣ်ဘၣ်ဝံသး, ပဆီၣ်ထွဲလၢတၢ်သူၣ်အိၣ်သးအိၣ်လီၤ. ပဆီၣ်ထွဲလၢတၢ်သူၣ်မုာ်သးမုာ်အဖီခိၣ်လီၤ. ဒ်သိးပကန့ၢ်က့ၤ ပထံပကီၢ် ပကအိၣ်ဒီးတၢ်မုာ်တၢ်ခုၣ်န့ၣ် ပဆီၣ်ထွဲလၢတၢ်သူၣ်အိၣ်သးအိၣ်လီၤ. ဒ်သိးပခိၣ်ပနၢ်န့ၣ် ကဘၣ်ဆၢထၢၣ်တဲာ်တဲာ်ဖျုးဖျုး, ကဘၣ်မၤတၢ်တဲာ်တဲာ်ဖျုးထံဖိကီၢ်ဖိအဂီၢ်, ပတအဲၣ်ဒိးလၢတၢ်လီၤမုၢ်လီၤဖးဘၣ်, ကဘၣ်ဟ့ၣ်လီၤစု မၤသကိးတၢ်လၢအဂ့ၤကတၢၢ်လီၤ. ယသုကတဲနၤဒ်န့ၣ်လီၤ. အဂ့ၢ်ကဒုပတဲတဘၣ်ဘၣ်. အဝဲန့ၣ်ဘၣ်ဃးဒီးထံဖိကီၢ်ဖိအတၢ်တူၢ်ဘၣ်တၢ်ကီတၢ်ခဲသ့ၣ်တဖၣ်မး အဝဲန့ၣ်နမၤအါထီၣ်တစဲးဖိ. ထံဖိကီၢ်ဖိဒီးတန့ၣ်မး ယတဲန့ၣ် ပစံၣ်တကဲဘၣ်, ပစံၣ်တကဲဘိၣ်ဘှံးလီၤ. ပစံၣ်တသ့စံၣ်က့ၤတဘၣ်လၢၤဘၣ်, ပတဲနၤပတူၢ်ဘၣ်တၢ်ကီတၢ်ခဲဒ်သိးပယီၤန့ၣ် အမၤမၤသီတၢ်ကဘၣ်သံမၤလီၤပှီၢ်ပှၤလီၤ. ပစံၣ်တကဲစံၣ်က့ၤတသ့စံၣ်က့ၤတဘၣ်လၢၤ, ပစံၣ်တသ့ ပယီၤယွဲၢ်အူပဟံၣ်ပဃီ, ပယီၤယွဲၢ်အူပဘုပဟု, မၤနးမၤဖှီၣ်ပှၤ မၤတၢ်ဒ်အမျိုးမျိုးက့ၤလီၤ. နာ်က့ဘၣ်ဃးလၢပှၤခိၣ်ပှၤနၢ်ဒီး ဒ်သိးလၢပခိၣ်တီဒီးပခိၣ်ပနၢ်န့ၣ် အသ့ၣ်ညါဝဲခဲလၢာ်လီၤ. နာ်က့ဘၣ်ဃးလၢဟီၣ်ခိၣ်ချၢဒီဘ့ၣ်န့ၣ် မ့ၢ်သ့ၣ်ညါကိးဂၤဒဲးလီၤ. ဒီး နာ်က့ပဆိကမိၣ်လၢပှၤကညီန့ၣ် ကဘၣ်အိၣ်ဒီးတၢ်အဲၣ်တၢ်ကွံ ကဘၣ်အိၣ်ဒီးတၢ်ကိးတၢ်ဖီမး, ဒ်သိးလၢထံဖိကီၢ်ဖိဒီးပတူၢ်ဘၣ်တၢ်ဒီးပတူၢ်တသ့တူၢ်ဂ့ၤတဘၣ်လၢၤဘၣ်တၢ်, ပယီၤယွဲၢ်အူနဘု ယွဲၢ်အူနဟု ယွဲၢ်အူနဟံၣ် ယွဲၢ်အူနဃီ, ဒီးနတၢ်မၤလီၤဒီး ယမ့ၢ်နယွဲၢ်အူအဟံၣ်အဃီမ့ၢ်အဝဲကသ့ကဲဘၣ်, နဒိးသူၣ်ဒိးသးအီၤ တၢ်ပှၤသးမၤလီၤတ့ၢ်, ပှၤသးမၤလီၤတူၢ်မ့ၢ်က့ၤဒီး နမုၢ်နည့ နဟံၣ်နဃီ နကၢလီၤတူၢ်ပီၢ်လီၤဃီလီၤပယီၤန့ၣ်, ဒီးအဂ့ၢ်လံတလိၣ်ဘၣ် ခီမ့ၢ်အဒိပခိၣ်ထၢဒီးပခိၣ်ပနၢ် ပဆိကမိၣ်လၢကဘှါဆဲးန့ၢ်ဃီပှၤတၢ်ဂ့ၢ် ဒီးအမၤဂ့ၤတၢ်မနုၤလဲၣ် ပတယာ်ဂ့ၤတဘၣ်လၢၤဘၣ်အံၤ. မ့မ့ၢ်အဝဲန့ၣ် တၢ်ဘျုးဒိၣ်မးလီၤ. သၢထံၣ်တထံၣ် ပှၤတီၢ်လီၤပှီၢ်ကညီဒီကလုာ်အနီၣ်တယၢ် ဖဲတၢ်ဆီလီၤအီၤဖဲ မဲာ်ခါထၣ်ဟီၣ်ကဝီၤ, အဝဲန့ၣ် နကတဲဒ်လဲၣ်တၢ်တခါန့ၣ်. ဒီးတၢ်ခါန့ၣ် ပသူၣ်ခုပသးခုဖးဒိၣ်ညါ ဒ်သိးလၢပယီၤဟဲဆီလီၤတၢ်လၢထံလီၢ်ကီၢ်ပူၤဖံး ဒီးဒ်သိးလၢပှၤကညီအဟီၣ်ကဝီၤပူၤန့ၣ် တၢ်တမ့ၢ်အလီၢ်အကျဲ အဟဲဆီလီၤထံလီၢ်ကီၢ် အဟဲဆီလီၤအတၢ်အိၣ်တၢ်ဆိးဖဲန့ၣ်, ဒီးပှၤကညီလဲၤထီၣ်န့ၢ်က့ၤမ့ၢ်တၢ်သးခုလၢပဂီၢ်တခါ ဒီးပှၤလဲၤထီၣ်န့ၢ်ဒီး ခီမ့ၢ်ဒ်သိးလၢပဒ်သိးပပုၢ်ဝဲၢ် ဒ်သိးလၢ အအိၣ်လၢထံကီၢ်ကရၢအသူၣ်ခုသးခုဒီး ခီမ့ၢ်တဲဝဲဒၣ်လၢပှၤကညီလဲၤထီၣ်န့ၢ်က့ၤ ခီမ့ၢ်ဒ်သိးကတီၤထီၣ်က့ၤတၢ်တၢ်လီၢ်တၢ်ကျဲတၢ် အဆီၣ်ထွဲဒၣ်မး, အဆီၣ်ထွဲဒီးပသူၣ်ခုသးခုဝဲန့ၣ်က့ ပအိၣ်ဖဲန့ၣ် ပသူၣ်ခုသးခုက့ၤ, ဒီး ဒ်သိးလၢခဲအံၤပနၢ်ဟူလၢပှၤတဲပှၤတီၢ်လီၤပှီၢ် ပှၤတီၢ်လီၤပှီၢ်ဝဲဒၣ် ဒီးနဘၣ်ဆိကမိၣ်က့ၤ တၢ်တခါအံၤ အပှၤဖိသၣ်ဒၣ်တီၢ်လီၤပှီၢ်ဒၣ်မ့ၢ်ပျၢ်လဲၣ်. ဒီးမ့မ့ၢ်လၢပှၤဖိသၣ်မ့ၢ်တီၢ်လီၤပှီၢ်သးပှၢ်အိၣ်ဒီး ပှၤသးပှၢ်ကတဲဒံးဃီတၢ်တမံၤမံၤဒီး ဒီးမ့ၢ်တ အဝဲ မ့ၢ်တတဲတၢ်နီတမံၤဘျီ မ့ၢ်ပှၤသးပှၢ်ဃီ နာ်က့အိၣ်တခါဒံး ယကတဲဒ်အံၤ တၢ်ခဲလၢာ်ခဲဆ့အိၣ်လၢဖုဘီစုပူၤလီၤ. အိၣ်လၢဖုဘီစု ဖုဘီန့ၣ် ခီမ့ၢ်ဒ်တဘၣ်ဃးလၢသုးရ့ၣ်မဲခိၣ်ကျၢၢ်ခံ ခဲအံၤမ့ၢ်ဘၣ်တဘၣ်န့ၣ် ပကတဲလၢသုးရ့ၣ်မဲခိၣ်ကျၢၢ်တၢန့ၣ်သ့မး, ပကတဲဒူဒူပတဲဘူးလံ. အဝဲဒ်ဘၣ်ဃးလၢအအိၣ်လၢသုးက့ယဲၢ်ပူၤန့ၣ် ဝဲဘူးလၢသုးက့ယဲၢ်က့ၤ ပအိၣ်လၢဘျီလိၤလိၤလီၤဝဲပှၤန့ၣ် ဒီးယဆိကမိၣ်သးဒီး မ့မ့ၢ်ဒ်သိးလၢအဝဲဃီဒီး မ့ၢ်အဖံးတၢ်မၤဒီး လၢလၢအဖိခွံဒီး တမ့ၢ်ဃီလၢအကမူၤကမၣ်ဒီး နီတမံၤဒီး ပှၤစံၣ်ကမၣ်အိၣ်က့ၤ ဝဲပထံဖိကီၢ်ဖိန့ၣ် ပသန့ၤပသးလၢအီၤဒီး ပပာ်ဂံၢ်ပာ်ဘါလၢအဝဲလီၤ. မ့မ့ၢ်တနံၤဘျီန့ၣ် ခီမ့ၢ်ဒ်သိးခဲအံၤဃီန့ၣ် ဒ်သိးပှၤလဲၤတီၢ်လီၤပှီၢ်တၢ်ခါန့ၣ် ဖုဘီဒီးဘၣ်ကတိၤတၢ်ဒူဒူလီၤ. အကတိၤတၢ်မ့ၢ်တဒူဒီး မ့ၢ်အပိာ်ကမၣ်ကျဲလီၤပှၤန့ၣ် ဝဲပတဲလီၤလိၤလိၤလီၤမး မ့ၢ်တပိာ်ကမၣ်ကျဲ ဘၣ်တိၤတၢ်ဒူဒူလီၤ. ယဲယတဲဒ်န့ၣ် နာ်က့ခီမ့ၢ်ခဲအံၤဃီန့ၣ် ပပာ်သူၣ်ပာ်သးလီၤပသးတခါ ပမ့ၢ်ပှၤကညီဒီကလုာ်ဒီး ပအိၣ်ဒီးပခိၣ်ပနၢ် ပအိၣ်ဒီးပထံဖိကီၢ်ဖိ, ဝဲထံဖိကီၢ်ဖိခဲပဆီၣ်ထွဲတုၤတၢ်တသ့နီတမံၤ နာ်က့ဘၣ်ဃးဒီး ဟီၣ်ခိၣ်ဒီဘ့ၣ် ပရၤလီၤသးလၢဟီၣ်ခိၣ်ဒီဘ့ၣ်လီၤ. မ့ၢ်ဒ်သိးလၢထံချၢကီၢ်ချၢ ဒ်သိးလၢပှၤဆီၣ်ထွဲမၤစၢၤတၢ်န့ၣ် ခီမ့ၢ်ဒ်သိးပှၤထံကီၢ်ချၢ နခီမ့ၢ်ဒ်သိးတမ့ၢ်ဘၣ်တဲလိၤလီၤတဲာ်အိၣ်လၢအိၣ်ဒၣ်လီၤပာ်တက့ၢ်ဘျီဒီး တၢ်ပှၤသးပှၢ်တဲတၢ်မး ဒိၣ်တၢ်ဂ့ၤဘၣ်တက့ၢ် က့ၤသးတမဲာ်တဲာ် ဝံၤဒ်န့ၣ်ကန့ၣ် ညီတဒုညီလီၤဆီဆွဲ အီၣ်ဘိၣ်သိၣ်အ့ထီၣ် မ့ၢ်နခီမ့ၢ်ဒ်သိးလၢပှၤအိၣ်လၢထံလီၢ်ကီၢ်တကပၤ လၢခိၣ်နၢ်တကပၤမး ပကတဲဒၣ်ဒ်န့ၣ် နာ်က့အဂ့ၤလီၤခဲလၢာ်လီၤ တၢ်ခဲလၢာ်မၤသးမ့ၢ်တၢ်အံၤန့ၣ် ခီမ့ၢ်ဒ်သိးလၢပကသးလီက့ၤပထံပကီၢ် ပကမၤန့ၢ်ပထံပကီၢ်ဒီး ခီမ့ၢ်ဒ်သိးတၢ်ဂုာ်ကျဲးစၢးအိၣ်ကိးဂၤကိးမံၤလီၤ. ပယီၤန့ၣ် အသးလီအကီၢ်န့ၣ် အဂုာ်ဝဲလီၤ. ပှၤကညီန့ၣ်သးလီအကီၢ်န့ၣ် အမၤဝဲလီၤ. မ့မ့ၢ်ပယီၤဒီး အတသးကညီၤလၢပှၤကညီဘၣ်, အတၢ်မၤလီၤကူၣ်မ့ၢ်သ့ပှၤကညီလီၤ. အတၢ်ကမၤတ့ၢ်မၤဖုမ့ၢ်သ့လၢပှၤကညီအစၢၤအသွဲၣ်လီၤ. မ့တမ့ၢ်လၢအမ့ၢ်တမၤလီၤစၢၤလီၤသွဲၣ်န့ၣ် တၢ်ပှၤကညီန့ၣ်အီၣ်မ့ၤလီၤ. လၢယအိၣ် လၢယအိၣ်အဘုဘျီန့ၣ် အတၢ်အီၣ်တၢ်ဘု နက့ဆိကမိၣ်ကွၢ်, ယမ့ၢ်လၢယအိၣ်အဘုန့ၣ် အဆိကမိၣ်အသးကမူၤ နဘၣ်ဆိကမိၣ်က့ၤ, နာ်က့တၢ်တခါဒီး အတလိၣ်လၢပတဲလၢတၢ်န့ၣ်မ့ၢ် နာ်က့ခီမ့ၢ်ဒ်သိးလၢပှၤကညီန့ၣ် အခိၣ်နၢ်န့ၣ် ကဘၣ်ထုးတၢ်ရဲၣ်တၢ်ကျဲၤ, ဒ်သိးလၢသးလီအထံအကီၢ်န့ၣ် ကဘၣ်မၤဝဲဒၣ်တဲာ်တဲာ်ဖျုးဖျုး ဒီးပယီၤန့ၣ် ခီမ့ၢ်အမၤဝဲဒၣ် သးလီအထံကီၢ်န့ၣ် အမၤတဲာ်ဖျုးလံ တဲာ်လံ ဖျုးလံ ထီၣ်တဲာ်ဖျါလံ, လၢပှၤကညီဒီး တတဲာ်တဖျုးဘၣ်န့ၣ် ယမ့ၢ်ဆိကမိၣ်ယသးဘၣ်ဒိက့ၤ, လၢပဃုထၢထီၣ်အီၤ ပခိၣ်ပနၢ်ဒီး ပဆိကမိၣ်လၢကဘှါဆဲးန့ၣ် ကၠီပှၤတၢ်ဂ့ၢ်တၢ်ကျိၤ တၢ်ကီတၢ်ခဲ ဒီးပဘၣ်တူၢ်ဂ့ၢ်တၢ်ဒ်ဒီး တၢ်နံၣ်နွံက့ပယံၤက့ၤတယံာ်ဃီ လဲၤက့ၤတလဲၤဃီဒီး ပဘၣ်နးဘၣ်ဖှီၣ် ပဘၣ်မၤဒီး မ့ၢ် ပဃုထၢပခိၣ်ပနၢ်ကျါမ့ၢ် အမၤကယၤဝဲဒ်လီၤန့ၣ် မ့ၢ်ယသးသုပှၤဒ်တထံၣ် နာ်က့ okay ဂ့ၤလံ. ခီမ့ၢ်ဒီးမၤမ့ၢ်သ့ဒီးမၤ, မၤမ့ၢ်သ့ဒီးမၤလၢတဂ့ၤ, ယတဲဒ်န့ၣ် ယဲယတဲမၤအီၣ်တဘျီလံ. နာ်က့ တပာ်ဒိၣ်ပာ်ထီ ကညီအိၣ်တအါဘၣ်, ပဃုထၢလၢပှၤလၢအတီခိၣ်ရိၣ်မဲလၢအဒိၣ်ကတၢၢ်လီၤ. ဒ်သိး ပကရၢခိၣ်ကွဲၤထူဝ့ ဒီးအ့ၣ်ဝါအီၤ အကိးဒၣ်လၢပဒိၣ်ဆၢဂ့ၤ အဝဲဘၣ်လၢဒုးယၤတကပၤန့ၣ် ပယီၤမ့ၢ် အဝဲတကျၢၤခံန့ၣ် ဘီကၠီၣ် ပှၤကျါန့ၣ် ခီမ့ၢ်ပှၤကညီဒီကလုာ်အခိၣ်နၢ်လီၤ. ကဘၣ်မၤစၢၤပှၤလၢအဂ့ၤကတၢၢ် ပစံးဘျုးစံးဖှိၣ်တကဲလၢၤဘၣ်. ဒီးဆိကမိၣ်တၢ်လၢပဂီၢ် သုမၤမ့ၢ်သ့န့ၣ်မၤ, မၤမ့ၢ်သ့န့ၣ်မၤလၢတဂ့ၤ, ဝံၤလီၤ. ပမ့ၢ်တဲတၢ်ဂ့ၢ်န့ၣ် အါတလၢ မ့မ့ၢ်တဲလၢသုးက့လွံၢ် ပကနၣ်တၢ်ဂ့ၢ်တၢ်ကျိၤ ပတဲတကဲလၢၤဘၣ်, ပတတဲလၢၤဘၣ်, ပတဲလၢမၤမ့ၢ်သ့န့ၣ်မၤ, မၤမ့ၢ်သ့တဘၣ်မၤတဂ့ၤ. နမ့ၢ်မၤဘၣ်ဖုးအီၤန့ၣ် နထံဖိကီၢ်ဖိလၢနထံလီၢ်ကီၢ်ဖိန့ၣ်အိၣ်ရၤလံ. ပှၤမၤတၢ်န့ၣ် ပှၤဆီၣ်ထွဲရၤဒ် ပှၤကညီန့ၣ်အသံန့ၣ် တမ့ၢ်အသံန့ၣ်အိၣ်လၢပဒၢ, ပှၤကညီအသံန့ၣ်အိၣ်လၢအစၢၤ. ပှၤတၢ်လၢအလဲၤပိာ်ကွံာ်ဖိန့ၣ် ခီမ့ၢ်ပှၤသးပှၢ်အသူန့ၣ်အသံလံမး, ပှၤလၢဟဲအိၣ်လိၣ်န့ၣ်ဟဲအိၣ်ပီလီၤ. အအံၤခီမ့ၢ်အဒိန့ၣ် ခဲပှၤမၤတၢ်န့ၣ် ပတဃုလၢပကစၢ်ကၠီ ဒ်သိးလၢ ဘိယီၤမံၤ တကျၢၤခံဘီကၠီၣ်ဟဲ အဝဲကရၢခိၣ် ကွဲၤ ပှဲၤထူဝ့ ကရၢခိၣ်ခံ ပဒိၣ်ဆၢဂ့ၤ အအိၣ်လၢ မတၤဂၤန့ၣ် အဝဲ လၢဘ့လးပှၤန့ၣ် အဂ့ၤလံ ပလိၣ်တၢ်မၤန့ၣ် မၤလၢအဂ့ၤကတၢၢ်, သုဆိကမိၣ်လၢပှၤထံဖိကီၢ်ဖိန့ၣ် အတကျၢၤသံဘၣ်နီၤ, အံသၣ်ဟီ အံသၣ်ဘျါန့ၣ် အဝဲဒၣ်သ့ၣ်ညါလီၤသးကိးဂၤဒဲးလီၤ. နပှၤကညီနဖီအီၣ်ကသူန့ၣ် နတဖၢလီၤအံသၣ်န့ၣ် အဂီၤတဘဲနီတဂၤဘၣ်. မ့ၢ်န့ၣ်နဖီအီၣ်တမံၤန့ၣ် အဂီၤတဘဲဘၣ်. သ့ၣ်ညါလီၤသုသး, သုကဘၣ်မၤတၢ်တခါတခါန့ၣ် ဆိကမိၣ်ထံက့ၤသုသး, မၤက့ၤလၢအဂ့ၤကတၢၢ်, ဟီၣ်ခိၣ်ဒီဖျၢၣ်န့ၣ် ခီဖျိနကပၢဆှၢန့ၣ် နခီဖျိဒ်သိးနကဲထီၣ်ခိၣ်နၢ်တဂၤ, နကဲထီၣ်ခိၣ်နၢ်တဂၤန့ၣ် ခီဖျိနကပၢဆှၢထံဖိကီၢ်ဖိန့ၣ် ပှၤပာ်ပနီၣ်နၤလံ ပှၤသူၣ်လီသးကွံနၤ ပှၤအဲၣ်နၤ ပှၤထီၣ်ထွဲနၤလံ. နမ့ၢ်မၤနဘၣ်ဒီး ခီဖျိခံထံဖိကီၢ်ဖိကဲစံၣ်က့ၤ တလံတလဲၣ်စံၣ်ဘျီဒီး ဘုဘ့ၣ်ဟုသးပယီၤယဲၢ်အူယီၤအိၣ်ဂ့ၤတသ့အိၣ်ဂ့ၤတလၢန့ၣ် တၢ်လၢမတၤအဃိလဲၣ် ဆၢထၢၣ်အီၤတဲာ်တဲာ်ဖျုးဖျုးမး တဲဃီဒံး ယမၤတသ့လၢၤဘၣ်. ခီမ့ၢ်ကွၢ်ဖဲန့ၣ်လဲၤသ့လဲၤသ့ နခါထံဖိကီၢ်ဖိကတၢၢ်မၤ မၤမ့ၢ်သ့တမၤ မၤမ့ၢ်သ့တလိၣ်မၤလၢၤဘၣ်. ဒ်န့ၣ်ဝံၤလီၤ ယတဲနၤ ယဲယတဲဝံၤလံ ခီမ့ၢ်ယတဲမၤအီၣ်တဘျီလံ ခီမ့ၢ်အဒိန့ၣ် 2023 လါနိၣ်ဝ့ဘၢၣ် အသီ 10 နာ်က့ခဲအံၤန့ၣ် ခဲအံၤန့ၣ် 24 သီ ခီမ့ၢ်တလိၣ်ဘၣ် တၢ်ခါန့ၣ် ဟံးထီၣ်မူဒါ ခီမ့ၢ်မီၢ်လၢက့ၤပယီၤ, ပယီၤန့ၣ် မၤမီၢ်က့ၤလီၤ နတမီၢ်က့ၤတန့ၢ်ဘၣ် နမီၢ်က့ၤမ့ၢ်တန့ၢ်ခီနဘၣ်ခး, အတမ့ၢ်ဧါ, ခး, ခးအီၤတလိၣ်ဘၣ် ပှၤအိၣ်ဒီဒူၣ်လၢသံဒၣ်ဝဲတလိၣ် တၢ်နစံၣ်နသံဒီးနတခးန့ၣ်နသံလီၤ. ကျဲဝဲမ့ၢ်တသ့ဘၣ်ဖုးအီၤန့ၣ် နတကဲအီၤလၢယခိၣ်ယနၢ်ဘၣ် ယတကဲအီၤလၢနကမျၢၢ်ဘၣ် ဝံၤလီၤ. ယတဲရှဲရှဲလီၤ. ယကဲအီၤ နာ်က့ ပကတဲဒ်လီၤလဲၣ် ပကတဲဒ် ခီမ့ၢ်အဒိန့ၣ် ပခိၣ်ပနၢ်အိၣ် ဒီးမုၢ်လၢ်အီၤပှၤ ဝဲပှၤန့ၣ် ပမုၢ်လၢ်ပခိၣ်ပနၢ်အံၤ နာ်က့တဂၤတဂၤတဂၤဘၣ်အံၤလၢကွံလၢပသး ပကတဲဆီၣ်တနံၤတဲပခိၣ်ပနၢ်တမ့ၢ်ကဲဘၣ် ခိၣ်နၢ်တဂၤဘၣ်ဆီၣ်တနံၤဘၣ်တမ့ၢ် အခီမ့ၢ်ကတဲလၢပှၤအီပယီၤပီတမ့ၢ်ဘၣ်. ခီမ့ၢ်ခဲန့ၣ် ပဆၢထၢၣ်တဲာ်တဲာ်ဖျုးဖျုး ပထံလီၢ်ကီၢ်ဖိန့ၣ် ပအဲၣ်ဒိး ပဟံၣ်ပဃီဒီးဝဲဒၣ် ပစံၣ်စံၣ်ဘျီ ပစံၣ်တကဲအံၤ ပစံၣ်တကီလၢတၢ်မ့ၢ်က့ၤဝီတၢ်လၢပဟံၣ်ပဃီန့ၣ် ဒီးပဟံၣ်ပဃီဒီး ပမ့ၢ်တ့နာ်က့ဟံၣ်ဝးဃးနာ်က့ဒီး ပတၢ်မ့ၢ်က့ၤအိၣ်ပသးလၢပထံလီၢ်ကီၢ်ဖိန့ၣ် အိၣ်ဒီးပဒူပသ့ၣ်တက့ၢ် အိၣ်ဒီးပစံၣ်လီၤပှဲၤထီၣ်တက့ၢ် ဒီးပစံၣ်စံၣ်ဒုးဘၣ်ပသးလဲၤကီၢ်ပသးလဲၤအီၣ်တၢ်ဖျီ အနဟးအိၣ်လၢပှၤထံပှၤကီၢ်ယဲၢ် တမ့ၢ်လၢနီၢ်ဘၣ်တၢ်ညီညီဘှါဘှါ ဒီးပနၢ်တကဲ ဘှါဆဲးတၢ်ဒီးကဆိကမိၣ်တၢ်ဒီး ကဲအီၤပှၤကညီတၢ်ပၢအီၤထံအကီၢ်ဒီး ကဆိကမိၣ်အီၤတၢ်ဒီး မ့ၢ်တဆိကမိၣ်တၢ်လိၣ်နကဲအီၤလၢပခိၣ်ပနၢ် ယကတဲပှဲၤန့ၣ်လီၤ. အဂ့ၢ်အံၤမ့ၢ်တဲဒီးကအါတလၢ ပမ့ၢ်တဲဒီးခီမ့ၢ်အဒိန့ၣ် တဂ့ၤတဘၣ်ကဲဘၣ် ဒ်သိးပဆီၣ်တနံၤပခိၣ်ပနၢ်အဂ့ၤလံ. နာ်က့ခီမ့ၢ်ခဲလၢာ်ခဲဆ့န့ၣ် ခဲအံၤပှၤကညီန့ၣ် လၢအထံၣ်တၢ်မၤတၢ် သုးမုၢ်သံၣ်ဘိကိးဒံကိးနီၢ်ဂၤဒဲး ထံဖိအံၤသနူလိာ်သး အိၣ်က့ၤဒီးတၢ်အဲၣ်တၢ်ကွံ အိၣ်ဒီးတၢ်ဃိတၢ်ဖိ ကၢဖှိၣ်လိာ်သး မၤသကိးလၢအဂ့ၤကတၢၢ် ပမ့ၢ်မၤလၢအဂ့ၤကတၢၢ်န့ၣ် မ့ၢ်တလံာ်မ့ၢ်တပျၢ်န့ၣ်က့ တခါတခါန့ၣ် ပှၤကညီန့ၣ် အတၢ်ရဲၣ်တၢ်ကျဲၤအကစၢ်ကျဲဘၣ်လီၤ. တၢ်တခါန့ၣ် ပကတဲဒ်န့ၣ် နာ်က့တဘၣ်ပာ်ဒိၣ်ပာ်သး ပတဲတၢ်ဒီးအကမၣ်ကအိၣ် ဒီးအဘၣ်ကအိၣ်လီၤ. နာ်က့အဘၣ်ဒီး ပတဲလၢအဘၣ်လီၤ. ပတဲတပတဲ ပတဲလၢအဘၣ်လီၤမး နာ်က့အကမၣ်ဒီးကအိၣ်လီၤ. နာ်က့တလိၣ်ဘၣ် အဘၣ်က့ၤအကမၣ်န့ၣ် ခီမ့ၢ်တၢ်ခဲလၢာ်န့ၣ်အိၣ်လၢ တတၢၢ်ဧိၤလီၤ. ဒ်န့ၣ်လီၤ. ခီမ့ၢ်အဒိန့ၣ် တဘိတဝဲန့ၣ် ခီမ့ၢ်ပစံးဘျုးက့ၤ ပပုၢ်ဝဲၢ်လၢထံချၢကီၢ်ချၢ မိၢ်ပၢ်ပုၢ်ဝဲၢ်လၢအဒိၣ်အဆံး မ့ၢ်ဖးဒံးပုၢ်ဝဲၢ် နီၢ်ကၠီကိးဒံကိးနီၢ်ဂၤဒဲး ပကပဲာ်ထံနီၤဖးက့ၤတၢ်တခါအံၤ ပခိၣ်ပနၢ်ခဲအံၤမၤတၢ်ဒ်လဲၣ် ပဘၣ်ဆိကမိၣ်က့ၤလီၤတံၢ်လီၤဆဲး မ့ၢ်ပဘၣ်ကမၤက့ၤဒ်လဲၣ် ပဘၣ်အိၣ်က့ၤဒ်လဲၣ် ပဘၣ်ဆိကမိၣ်လီၤတံၢ်လီၤဆဲး ခိၣ်နၢ်နာ်က့န့ၣ် ခီမ့ၢ်ဒ်သိးလၢသုဖံးတၢ်မၤန့ၣ် ပဃုထၢထီၣ်သုန့ၣ် သုကဘၣ်ဆိကမိၣ်က့ၤအလီၤတံၢ်လီၤဆဲး ပှၤဃုထၢထီၣ်ယၤ ယကမၤမၤဒ်လဲၣ် တၢ်လၢနကဆိကမိၣ်တၢ်တခါန့ၣ် က့ၤကွၢ်က့ၤလၢမဲာ်ထံလၢ်ပူၤ, က့ၤကွၢ်လၢမဲာ်ထံ ယမဲာ်တဘ့ၣ်န့ၣ် ယမဲာ်န့ၣ်အမၤတၢ်ဒီးလဲၣ်, တၢ်ခဲမ့ၢ်အလိၣ်လၢထံဖိကီၢ်ဖိဧါ, မ့ၢ်အလိၣ်က့ၤလၢ ယၤအီၤဧါ, ဆိကမိၣ်က့ၤတၢ်ခါန့ၣ်, ပပဲာ်ထံနီၤဖးက့ၤအီၤဒ်န့ၣ် နာ်က့ပဃ့သညါက့ၤ, ပတဲတၢ်ဒီးမ့ၢ်ကမၣ်နာ်က့ဒီး ပျၢ်ဃီပတၢ်ကမၣ်, သ့တၢ်ကမၣ်မ့ၢ်အိၣ်ဒီး ပကပျၢ်နုာ်အီၤသ့တၢ်ကမၣ်, သ့တၢ်မၤဒီးပကဟံးန့ၢ် ပကကၠီၣ်ကထီဒီးက့ၤအီၤ ဒ်န့ၣ် ပကတဲန့ၣ်လီၤ. တၢ်ဘျုးလီၤ ဒီပုၢ်ဝဲၢ်လၢထံချၢကီၢ်ချၢ လၢထံလီၢ်ကီၢ်ပူၤခဲလၢာ်ခဲဆ့ ပကဘၣ်အိၣ်ဒီးတၢ်ကွံဘၣ်ကၢဖှိၣ်လိာ်သး, နမ့ၢ်တဲယၤန့ၣ် တဲဒီးနတဲတလၢာ် ပကတဲလီၤပှဲၤနီၤ တၢ်ဘျုးလီၤ ဟါလၢဂ့ၤကိးဂၤဒဲး, ပအီလၢအဂ့ၤကိးဂၤဒဲး တၢ်ဘျုး, ယွၤဆိၣ်ဂ့ၤသုကိးဂၤဒဲး သုကမၤတၢ်သုကအိၣ်ဘၣ်အီဘၣ် သုကအိၣ်ဆိၣ်ဂ့ၤ, ပှၤလၢအမၤတၢ်ဘၣ်န့ၣ် တၢ်ဆိၣ်ဂ့ၤကဘၣ်အီၤ, ပှၤလၢအမၤတၢ်ကမၣ်န့ၣ် တၢ်ဆိၣ်ဂ့ၤကဘၣ်ဒီးပှၤတၢၢ်လီၤ. ယတဲပှဲၤန့ၣ်လီၤ တၢ်ဘျုးလီၤ. တၢ်ဘျုး တၢ်ဘျုး အဝဲပနၢ်ဟူဘၣ်အဝဲန့ၣ် ခွါတဂၤအတၢ်ကတိၤဒီးတၢ်တဲသ့ၣ်တဖၣ်န့ၣ် ပှၤကိးဂၤဒဲးပဲာ်ထံနီၤဖးက့ၤဝဲ ဘၣ်ဃးတၢ်ဂ့ၢ်ဝဲအံၤ မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါသုဒီး ယတၢ်ဆၢဂ့ၤဆၢဝါသုလၢ တၢ် မုၢ်နံၤမုၢ်ဆါခဲလၢာ် တၢ်ဃူတၢ်ဖိးကအိၣ်ဒီးသုတက့ၢ်. တၢ်ဘျုး. ယကဆှၢပၠးန့ၣ်ဂ့ၤနၤခဲကနံၣ်.